အဝဲတဟါညါအံၤန့ၣ် ဒ်ဝဲန့ၣ် ပဝဲစ့ဖီပူၤဒိၣ်ကၠိမ့ၢ်နီၤ, ကၠိကီၢ်ရ့ၣ်ဒီး ကဲဝဲဒၣ်လုၢ်တၢ်တခါမ့ၢ် ကီန့ၣ်ဒီး ပစးထီၣ်လၢ 2016 ဆိမ့ၢ်နီၤ, ပမၤလၤကပီၤဝဲဒၣ် ပှၤကၠိဖိလၢအဖျိထီၣ်ဝဲဒၣ် 12 တီၤတဖၣ်မ့ၢ် တနံၤဘၣ်တနံၤ, ဒီးအပူၤကွံာ်ဒ်ပမၤခဲပှၤကညီဖိလီၤ. ဘၣ်ဆၣ်စးထီၣ်လၢအပူၤကွံာ်မုၢ်ဂၤတနံၤန့ၣ် ပစးထီၣ်မၤဒၣ် ကရ့ၣ်နံၣ်, ကညီဒီးကရ့ၣ်နံၣ်ကၠိဖိလၢအဖျိထီၣ်တဖၣ် ဒီးတနံၤညါအံၤ ဘၣ်မနုၤလဲၣ်န့ၣ် အဝဲဒ်သိးလၢ ပပာ်ဖှိၣ်ဝဲဒၣ်ပှၤကညီကၠိဖိကိးဂၤဒဲး ဒီးကဟဲထီၣ်ဒီး ပကပာ်ဖျါထီၣ်ဝဲဒၣ်ဒ်သိးလၢ ကဖျိထီၣ်, ဘၣ်မနုၤလဲၣ်တနံၤညါအံၤန့ၣ် ကၠိဖိခဲလၢာ်ဖျိထီၣ်နီၤ, ကရ့ၣ်နံၣ်ဒ်ကဖျိထီၣ် 30 ဘျဲၣ်, ဒီးပှၤကညီကၠိဖိ လၢပာ်ဃုာ်ကရ့ၣ်နံၣ်န့ၣ် လၢစ့ဖီပူၤဒိၣ်ကၠိ ကၠိကီၢ်ဖျၢၣ်ဒဲးအပူၤန့ၣ် တနံၤညါဖျိထီၣ်ဝဲဒၣ် 297 နီၤ, 297 မ့ၢ် ဒီးအဝဲန့ၣ်န့ၣ် အဝဲ ပတၢ်တိာ်ဒ်န့ၣ်ဒ်သိးလၢအဝဲန့ၣ်ဒီး အိၣ်ဒၣ်လၢပက အဝဲမၤလၤကပီၤဝဲဒၣ်ပှၤကၠိဖိတဖၣ် ဒီးဒ်သိးကၠိဖိမိၢ်ပၢ်ဒီးပှၤအဂၤကထံၣ်စ့ၢ်ကီးဝဲဒၣ်လၢ တနံၤတနံၤန့ၣ် ပဝဲဒၣ်ပှၤကညီဖိတဖၣ် ကရ့ၣ်နံၣ်ဖိတဖၣ် ဟဲတုၤလၢထံတဘ့ၣ်ကီၢ်တဘ့ၣ်ဒီး ဂုာ်ကျဲးစၢးလၢတၢ်ဖံးလိမၤဒိးပူၤဒီးဖျိးစိဝဲ တနံၤတနံၤပထံၣ်တၢ်လီၤဆီဒိၣ်မး ဒ်သိးလၢ အဝဲ ခီဖျိပပှၤကလုာ်န့ၣ် တမ့ၢ်ပှၤလၢအညၣ်ဘၣ် ပှၤလၢအဖျဲးလီၤနီၤ. အဒိ ပကွၢ်မုၢ်ကၢၢ်န့ၣ် လၢအဝဲတနံၤညါအံၤလၢ Hamburg န့ၣ် လၢကရ့ၣ်နံၣ်မုၢ်ကၢၢ်ကၠိဖိတဂၤန့ၣ် email န့ၣ် အဝဲ ကၠိအဝဲတီၤခဲလၢာ်န့ၣ် အဝဲကဲနီၣ်ဂံၢ် 1 နီၤ, အဝဲ GPA န့ၣ်ဝဲဒၣ် 4.74 ညါ, ဆီၣ်ထီန့ၢ်ဒ်လၢ အဝဲကလုာ်ဒူၣ်အဂၤကျါ လၢ Spanish မ့ၢ်ဂ့ၤ လၢ ပှၤဝါဖံဖိမ့ၢ် ပှၤတူၢ်ဖံဖိမ့ၢ်ဂ့ၤနီၤ, ကလုာ်ဂၤမ့ၢ်ဂ့ၤန့ၣ် အဃိန့ၣ် အဝဲသ့ၣ်န့ၣ်တၢ်အဃိပမၤလၤကပီၤ ဒ်န့ၣ်အသိးမုၢ်ကၢၢ်လၢ ပှၤကတိၤလီၤတၢ်ခံဂၤတဂၤလၢကညီနီၤ, အဲၣ်ကညီလၢ အဝဲ Johnson နာ်က့နီၤ, Johnson န့ၣ် အါတက့ၢ်ပှၤကလီၤအါဖိအိၣ်ဒီဒူၣ်ညါ ဘၣ်ဆၣ်နာ်က့ ပှၤကညီအဲၣ်ကညီန့ၣ် အဝဲအတီၢ်ပူၤလၢအဝဲ class of 2025 န့ၣ် လၢအကၠိန့ၣ် အဝဲန့ၢ်ဝဲဒၣ်နီၣ်ဂံၢ် 2, စရီ ခီဖျိပဝဲ ပှၤကညီဖိန့ၣ် အဖျဲးဒီဒူၣ်ညါမး ဖျဲးဒီးဖျိးစိဝဲဒီဒူၣ်ညါ အဝဲန့ၣ်မ့ၢ်တၢ်ဂံၢ်တၢ်ဘါလၢပဂီၢ်မး အဃိန့ၣ် အဲၣ်ဒိးမၤလၤကပီၤအဝဲသ့ၣ်မးနီၤ. တဘျီခီပမ့ၢ်လၢ မၤလၢအကၠိတဖျၢၣ်တဖျၢၣ်ဒီး အါတက့ၢ်န့ၣ် မိၢ်ပၢ်ခဲလၢာ်လၢတတုၤဘၣ်နီၤ, ပှၤတသ့ၣ်ညါဘၣ်အဃိန့ၣ် ပမၤလၢ အဝဲ ဘၣ်တဖျၢၣ်ဃီအပူၤ ပမၤလၤကပီၤ အဝဲတဟါညါအံၤ နဟဲဝဲဒၣ်လၢနဖိမုၣ်ဖျိထီၣ်ကၠိဧါ, နဖိမုၣ်အမံၤ မူဝါ, မူဝါ, မူဝါန့ၣ် နဖျိထီၣ်ကၠိလၢကၠိဖျၢၣ်ဖျၢၣ်လဲၣ်. Harding High School. Congratulations. Thank you. နဖျိထီၣ်ကၠိနထံၣ်ဘၣ်ဒ်လဲၣ်. I feel good. You feel good? What is your plan next year? After this? I'm going to college. I'm studying to become a teacher. That's great. I'm glad to hear that. Yeah. ဒီးအဝဲန့ၣ်နီၤ နဖိမုၣ်ဖျိထီၣ်ကၠိန့ၣ် နထံၣ်ဘၣ်ဒ်လဲၣ်. သးခု. သးခုနီၤ, အဝဲတဲလၢသးက ခါဆူညါန့ၣ် သးကထီၣ်ဝဲဒၣ် ကကဲထီၣ်ကၠိသရၣ်မုၣ်နီၤ, အဃိန့ၣ် နကဲမိၢ်တဂၤဒီး နဖိမုၣ်ဖျိထီၣ်ကၠိဒ် ဘၣ်သးလၢတၢ်နီၤ. What do you want to say to your mom? I want to say thank you for bringing us up, encouraging us, and I want to thank them for their hardship. ဘၣ်ဒဲးလီၤ, အဝဲအံၤမံၤလၢ Mister Jeffrey လီၤ, မၤတၢ်လၢစ့ဖီပဒိၣ်ကၠိန့ၣ် ဝဲဒၣ် 13 နံၣ်လံ. တဟါညါအံၤမ့ၢ်တၢ်သးခုလၢပဝဲ ကူၣ်သ့ဝဲမၤတၢ်ဖိလၢစ့ဖီ Minnesota, ဘၣ်မနုၤအဃိလဲၣ် တနံၣ်ဒီးတနံၣ်ပထံၣ်ဘၣ်လၢပှၤကညီကၠိဖိသ့ၣ်တဖၣ် ဖျိထီၣ်ဝဲဒၣ်တီၤထီၣ်ကၠိအါမး, တကးဒံးဘၣ်အမဲာ်ညါန့ၣ် အဝဲသ့ၣ်ဖျိထီၣ်တီၤထီၣ်ကၠိဝံၤလီၢ်ခံန့ၣ် တအိၣ်ပတုာ်ဖဲန့ၣ်ဘၣ်, ဆဲးထီၣ်ဝဲဒၣ်ဆူ college ကၠိမ့ၢ်ဂ့ၤ, ပျၢ်စိမိၤသ့ၣ်တဖၣ်မ့ၢ်ဂ့ၤ, ဒီးတနံၣ်တနံၣ်န့ၣ် မ့ၢ်တၢ်သးနံၤလၢပဂီၢ်, တကးဒံးဘၣ်အမဲာ်ညါ ကၠိကီၢ်ဖျၢၣ်ဒီးဃၣ်ဃၣ်ကဲန့ၣ် ပှၤလၢအဖျိးစိဝဲဒၣ် top one, two, three န့ၣ် အါတက့ၢ်မ့ၢ်ဝဲဒၣ်ပှၤကညီကၠိဖိသ့ၣ်တဖၣ်, ဒီးပကွၢ်ကဒါက့ၤလၢအပူၤကွံာ်တနံၣ်လၢ ပကၠိန့ၣ်နီၤ, လီၤဆီဒၣ်လၢဟီၣ်ခိၣ်တီလီၤကၠိန့ၣ် ပှၤလၢအဖျိထီၣ်ဃုာ်ဒၣ်ဒီး associate degree အိၣ်ဝဲဒၣ်လွံၢ်ဂၤ, တနံၣ်ညါအံၤ ကၠိဖိသ့ၣ်တဖၣ်ဖျိးစိကျါမ့ၢ်ဝဲဒၣ်ပပှၤကညီဖိလီၤ. ဖျိထီၣ်ဃုာ်ဒၣ်ဒီး associate degree အိၣ်ဝဲဒၣ်ဃုဂၤ, ဒီးလၢပှၤလၢအန့ၢ်တၢ်ကျါတဂၤန့ၣ် မ့ၢ်ဝဲဒၣ် ကရ့ၣ်နံၣ်မုၣ်ဖိလၢအဝဲတ့လီၤတၢ်ဖၢမုၢ်ကီၢ်န့ၣ်, အဃိန့ၣ်မ့ၢ်တၢ်သူၣ်မံသးမုာ်လၢပပှၤကလုာ်အဂီၢ်, ကလုာ်ဒူၣ်ဖိသ့ၣ်တဖၣ်အဂီၢ်, ဒီးအဂၤတမံၤန့ၣ် ခဲကဲန့ၣ် အဲၣ်ဒိးဟ့ၣ်ဂံၢ်ဘါမိၢ်ပၢ်သ့ၣ်တဖၣ် ဒီးပှၤတဝၢသ့ၣ်တဖၣ်န့ၣ်လီၤ. ပဒုးအိၣ်ထီၣ်ဘၣ်ဝဲဒၣ်ကညီကျိာ်လၢ စ့ဖီပဒိၣ်ကၠိ လၢတီၤဖုၣ်ကၠိမ့ၢ်ဂ့ၤ, လၢတီၤထီကၠိမ့ၢ်ဂ့ၤ, အဃိန့ၣ်မ့ၢ်တၢ်ခွဲးတၢ်ယာ်ဖးဒိၣ်တခါ လၢဖိသၣ်သ့ၣ်တဖၣ် ခါဆူမဲာ်ညါန့ၣ် အဝဲသ့ၣ်မ့ၢ်တမၤလိကျိာ်ဘၣ်န့ၣ် တသ့ၣ်ညါကလဲာ်အလုၢ်အလၢ်ထူသနူတၢ်ဆဲးအါလၢ်ဘၣ်, ဒီး ကတိၤတၢ်ဒီးမိၢ်ပၢ်စ့ၢ်ကီး တသ့ဒ်အဝဲသ့ၣ်ဆဲးမုၢ်လၢ်ဝဲအသိးဘၣ်. အဃိန့ၣ် ပအဲၣ်ဒိးဟ့ၣ်ဂံၢ်ဘါလၢမိၢ်ပၢ်သ့ၣ်တဖၣ်န့ၣ် ဟ့ၣ်ဂံၢ်ဘါသုဖိလၢ ကဟံးန့ၢ်တၢ်ခွဲးတၢ်ယာ်ဝဲအံၤလၢကမၤလိက့ၤဝဲဒၣ်အကျိာ် အလုၢ်အလၢ်ထူသနူတၢ်ဆဲးတၢ်လၤ, ဘၣ်မနုၤအဃိလဲၣ် ပှၤသ့ၣ်တဖၣ်လၢအမ့ၢ်အဲၣ်ကျိာ်လုၢ်လၢ်ထူသနူတၢ်ဆဲးတၢ်လၤန့ၣ် မ့ၢ်ခိၣ်နၢ်လၢအဂ့ၤလၢသ့ပၢဆှၢက့ၤအပှၤဂီၢ်မုၢ်ခါဆူမဲာ်ညါမ့ၢ်နီၤ. အဃိန့ၣ် ထးဘိတယုၢ်တဲဝဲဒၣ်လၢပှၤကူၣ်သ့ဃုက့ၤအထံ ပာ်ဒိၣ်ပာ်ကဲ မိၢ်ပၢ်ဖံ တၢ်အဲၣ်ထူၣ်ထံးဖးကပီၤ ကဲဒိၣ်ကဲထီစိကမီၤ ထူထံအိၣ်မူနသ့ၣ်ညါ နတလီၤဘျၢလၢပှၤကျါ. အဃိန့ၣ် အဲၣ်ဒိးဟ့ၣ်ဂံၢ်ဘါ မိၢ်ပၢ်သ့ၣ်တဖၣ် ဝံသးစူၤ တဲသကိးဒီးသုဖိ လၢခံန့ၣ်ခွဲးယာ်လၢမၤလိပှၤကညီကျိာ် ခဲအံၤန့ၣ် လၢတီၤထီကၠိန့ၣ် ပသိၣ်လိဝဲဒၣ်ပှၤကညီကျိာ်န့ၣ်အိၣ်ဝဲဒၣ် Washington High School, Harding High School, Como High School ဒီး Humboldt High School မ့ၢ်နီၤ. စးထီၣ်လၢနွံတီၤဆူဖီခိၣ်န့ၣ် အဝဲသ့ၣ်မၤလိဝဲဒၣ်ကညီကျိာ်သ့လီၤ. ဒီးလၢဖၣ်ပူၣ်ကၠိတခီန့ၣ် မ့ၢ်ဝဲဒၣ်လၢ Wellstone နီၤ, စးလၢ kindergarten နီၤ, ဒီးတုၤလၢ first grader မ့ၢ်နီၤ. အဃိန့ၣ် ဝံသးစူၤ ဝံသးစူၤနီၤ, တဲသကိးဒီးသုဖိ ဟ့ၣ်ဂံၢ်ဘါ ဒီးဆီၣ်ထွဲဝဲသ့ၣ်လၢကမၤလိက့ၤဝဲဒၣ်ကျိာ် လုၢ်လၢ်ထူသဝီစံးတလးနီၤ, တၢ်ဘျုးကိးဒံနီၤ. တနံၤညါအံၤ ယဖိခွါန့ၣ် အဝဲအိၣ်ဝဲဒၣ် အဝဲဖျိထီၣ်ဝဲဒၣ် 12 တီၤ, ယသးခုစံးဘျုးဘၣ်ကစၢ်ယွၤ ဒိၣ်မးလၢ 1 တီၤတုၤလၢ 12 တီၤန့ၣ်နီၤ, ပမ့ၢ်တဂုာ်ကျဲးစၢးဘၣ်န့ၣ် ပတဖျိထီၣ်ဘၣ်ညီဘၣ်နီၤ. ယအဲၣ်ဒိးဟ့ၣ်ဂံၢ်ဘါပဖိပလံၤ ဆူမဲာ်ညါဒ်သိး အသုကဂုာ်ကျဲးစၢး ဒ်သိးအမိၢ်ပၢ် အတၢ်လိၣ်ဘၣ်သ့ၣ်တဖၣ်န့ၣ် ဒ်သိး မိၢ်ပၢ်သးလီသ့ၣ်တဖၣ်န့ၣ် ကဖျိထီၣ်ဘၣ်ဂ့ၤဂ့ၤဘျီ အဲၣ်ဒိးဟ့ၣ်ဂံၢ်ဘါလၢပှၤသးစၢ်အိၣ်တ့ၢ်လၢခံသ့ၣ်တဖၣ် မ်သုတအိၣ်တ့ၢ်လၢပှၤလီၢ်ခံတဂ့ၤ, မ့မ့ၢ်တခီကဂုာ်ကျဲးစၢးဒ်သိး တၢ်သ့အိၣ်ဒီးအီၤ ဒ်သိးပပှၤကလုာ် အကထီၣ်ဖီထီၣ်အဂီၢ် ဘျီပကစိာ်ကဖီထီၣ်က့ၤပပှၤကလုာ် ဒ်သိးပပှၤကညီဖိသ့ၣ်တဖၣ်န့ၣ် သုတအိၣ်လၢပှၤလီၢ်ခံလၢၤတဂ့ၤန့ၣ်မ့ၢ်နီၤ. ယအဲၣ်ဒိးတဲဒ်န့ၣ်. What's your name? ယမံၤမ့ၢ်ဖိဒံ. ဖိဒံ, ဖိဒံတနံၤညါအံၤ နဖျိထီၣ် တီၤထီၣ်ကၠိနတူၢ်ဘၣ်ဒ်လဲၣ်, How do you feel? ယတူၢ်ဘၣ်န့ၣ် ယသးခုသးခုလီၤ. တဟါညါ ဖျိထီၣ်ကၠိဝံၤ ယထီၣ်ကၠိဖဲ 12 နံၣ်ပၢၢ်ခွဲး ဆါဆါလီၤ. ခါဆူညါန့ၣ် ယကဘၣ်လဲၤထီၣ်ဖၠါစိမိၤကၠိလီၤ. ယသကိးအတလဲၤလၢယဖၠါစိမိၤကၠိအါဘၣ်, ဘၣ်ဆၣ်နာ်က့ ဒ်သိးပဃုထၢတၢ်ဖံးတၢ်မၤလၢခါဆူညါအဂီၢ်န့ၣ် ပကဂုာ်ကျဲးစၢးဂ့ၤဂ့ၤဘၣ်ဘၣ် ဖဲတဟါညါ ယတူၢ်လိာ်ဘၣ်န့ၣ် သးခုသးခုလီၤ. နတဲပှၤကညီကျိာ်ဘျ့နီၤ, ယတဲနီၤ. ယတဲယဖး ယကွဲးခဲလၢာ်လီၤ. မ့ၢ်ဧါ. အဝဲမၤလိဝဲဒၣ်ဖဲ အဝဲမၤလိဝဲဒၣ် ဖဲအဝဲထီၣ် 12 တီၤအခါန့ၣ် အဝဲမၤလိဝဲဒၣ်ပှၤကညီကျိာ်, ဘၣ်ဒီးလၢအပူၤကွံာ်န့ၣ် အဝဲတမၤလိပှၤကညီကျိာ်ဘၣ်. ယတဲအီၤ ဖိခွါဧၢ, နကျိာ်န့ၣ်နကစၢ်န့ၣ် နဘၣ်မၤလိက့ၤ, နကဲပှၤကညီန့ၣ် နကဘၣ်သ့ၣ်ညါကတိၤက့ၤနကျိာ်. ပှၤမ့ၢ်သံကွၢ်နၤ နကဲမတၤဒုကလုာ်လဲၣ်, ယကဲပှၤကညီ, ဘၣ်ဆၣ်နာ်က့ နကျိာ်နကွဲးမ့ၢ်တဘၣ်ဘၣ်န့ၣ် အလီၤမဲာ်ဆှးလၢပှၤအါဂၤအဂီၢ်သ့က့ၤလီၤမး, ယတဲန့ၢ်အီၤ. အဃိန့ၣ် ဖဲအဝဲထီၣ် 12 တီၤန့ၣ် အဝဲမၤလိက့ၤပှၤကညီကျိာ်, ဘျီဒုးအဝဲကွဲးဘၣ်, အဝဲဖးဝဲဘၣ်, ဘျီဒုးန့ၣ် အခါဆူညါအတၢ်တိာ်အတၢ်မုၢ်လၢ်န့ၣ် အဝဲကလဲၤထီၣ်ဝဲဒၣ် college လၢ Seoul College. ယစံးဘျုးကစၢ်ယွၤ, ယစံးဘျုးယမိၢ်, ယမိၢ်န့ၣ် အလုၢ်ဒိၣ်ပှ့ၤဒိၣ်ယၤအိၣ်အီၤတဂၤလီၤ. ဒီးယဒ့မုၣ်ခံဂၤန့ၣ် ယစံးဘျုးဖးဒိၣ်ညါ လၢ အဟဲစၢၤလၢ တဟါညါအံၤ အဟဲမၤလၤကပီၤယၤ, ဟဲပိာ်ယခံ, ဟဲဆှၢလၢတၢ်လီၢ်လဲၣ်, ဒ်သိးယကလုၢ်ဒိၣ်ပှ့ၤဒိၣ်, ယကမ့ၢ်ပှၤတဂၤလၢအလဲၤထီၣ်လဲၤထီ. ယမံၤန့ၣ် Cecilia မ့ၢ်နီၤ, ယကဲကၠိဖိမိၢ်ပၢ်တဂၤလီၤ. ဝံၤဒီးယမၤသကိးတၢ်ဒီး KPAC, ယပာ်ကဖၢလၢယသးလၢ ပမ့ၢ်ပှၤကညီတဂၤ ဒီးခဲခဲအံၤန့ၣ် အိၣ်ဒီးတၢ်မၤလိကွဲးဖး ကဲပှၤကညီကျိာ်လၢပစံးဖီပဒိၣ်ကၠိအံၤ, အဝဲကဂ့ၤလၢခါဆူညါအဂီၢ်လၢပဖိပလံၤသ့ၣ် ပပှၤကၠိဖိသ့ၣ်, မ့ၢ်ဝံၤဒီးန့ၣ် အဝဲ ဒ်သိးအဝဲသ့ၣ်န့ၢ်ဘၣ်တၢ်ခွဲးတၢ်ယာ်လၢကတဲက့ၤအကျိာ် ကဖးအကျိာ်, ယဲဒၣ်နာ်က့ ယဖးဘၣ်တစဲးတစဲးလီၤနီၤ. အဃိသတးန့ၣ် ယအဲၣ်ဒိး opportunity လၢယကမၤလိပှၤကညီကျိာ်ဖဲဖဲအံၤနာ်က့ ယတန့ၢ်ဘၣ်ဘၣ်. ဒီးခဲခဲအံၤန့ၣ် ပပှၤကၠိဖိသ့ၣ်န့ၣ် အဝဲသ့ၣ်န့ၢ်ဘၣ်ဒီး တၢ်ခွဲးတၢ်ယာ်လၢအကမၤလိက့ၤအကျိာ်အဃိသတးန့ၣ် အဝဲသ့ၣ် ယဖီကၠိလၢ Johnson Senior High School. နဖျိကၠိနတူၢ်ဘၣ်ဒ်လဲၣ်. မနုၤလဲၣ်. နတူၢ်ဘၣ်ဒ်လဲၣ်. How do you feel? Oh, I don't know, it's just like a surreal feeling. It's really bittersweet. 4 years and now we're onto a new chapter of 4 or more years, depending on your situations, but it's really a bittersweet. A lot of things have happened over the past 4 years, so yeah. ဒီးယနၢ်ဟူလၢနဖျိဆိ တၢ်ခံဂၤတဂၤလၢနဆံးအိၣ်ဒၣ်ဝဲနီၤ. Yeah. ပပာ်ကဖၢလၢပသးလၢန Yeah. Thank you so much. ဒ်ဖိန့ၣ်မ့ၢ်နမံၤဒ်လဲၣ်. ယမံၤကဲအဲၣ်ခမူ, ယဘၣ်တဲယၤလီၤ. နဖျိကၠိလၢဖဲလဲၣ်ဖဲလဲၣ်. ယဖျိထီၣ်ကၠိလၢ Gateway to College. ဒီး Gateway College န့ၣ် အကဲဒ်လဲၣ်, အကဲ college ကၠိလံဧါ. အကဲဒ်သိး high school ဒီး college ဧါ. မ့ၢ်တၢ်န့ၣ် နမၤလိ college credit တနီၤလံ. တနီၤန့ၣ်. မ့ၢ်တၢ်န့ၣ် နဖျိအဝဲန့ၣ် high school လံဧါ. ယကလဲၤထီၣ်လၢ Saint Paul College ဧါ. နကထီၣ် major မနုၤလဲၣ်. နကထီၣ် major မနုၤလဲၣ်. ယတသ့ၣ်ညါဒံးဘၣ်, ယတလီၤမၢ်ဒံးဘၣ်. Congratulations. Thank you. ဖိသဒါအိၣ်ဒီး ပနာ်လၢခါဆူညါ ယဖိသဒါန့ၣ် အဝဲထီၣ်ကၠိန့ၣ်န့ၣ် အဝဲန့ၣ် အါလၢလုာ်ကွဲ တၢ်လုာ်ကွဲမ့ၢ်နီၤ, အဝဲ တၢ်လုာ်ကွဲန့ၣ်န့ၣ် အဝဲ လၢအဟံၣ်ပူၤန့ၣ် အဝဲထဲတၢ်လုာ်ကွဲလဲၤလဲၤ ဝဲဒၣ်လၢ တကိးတဘၣ် တဘၣ်ဝဲလၢခီလီၤဝါကျိာ်န့ၣ် အဝဲဖျိ အဝဲန့ၢ်ဝဲဒၣ်ဒုးဆူၣ်ဒီဒူၣ်လီၤမ့ၢ် ခါဆူညါအဝဲအတၢ်ပညိၣ်အိၣ်ဒ်လဲၣ်န့ၣ် သံကွၢ်အီၤ. Can you tell me what's your name and which school that you graduated from? My name's Kalia, and I graduated from Harding High School. So how do you feel? I feel very excited for a new outcome onto my forward of my life. Congratulations. Thank you. So what is your plan after you graduate? I am studying at Augsburg University. I am also wrestling at Augsburg on the women's wrestling team. Great. You into sport? Yes, I am. Okay. Do you have any other hobby? I like to sing, and I just like doing sports. It's just what entertains me the most. That's great. What do you want to tell about the people that, you know, probably still in, like, middle school, any words to encourage them? Embrace your success and your failures, because you don't know what will happen. Whenever you're feeling down, you should always express the best in your failures. Do you want to say anything to your mom? Thank you for supporting me. I love you so much. Love you too. April. Hi, Mr. Jan. You remember me? Yeah, AK told me you was here. I am here. I almost. Give me a hug. It's nice to see you. Do you remember Miss Masakio? Your English teacher, long black hair.